မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 7 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 7 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပမူလၢနကလုၢ်နကထါလီၤ. ပဂံၢ်ပဘါအိၣ်လၢနကလုၢ်နကထါလီၤ. ပတၢ်မ့ၢ်တၢ်တီအိၣ်လၢနကလုၢ်နကထါလီၤ. ပတၢ်အုၣ်က့ၤခီၣ်က့ၤအိၣ်လၢနကလုၢ်နကထါအပူၤလီၤ. နကလုၢ်နကထါန့ၣ်မ့ၢ်နတၢ်ကတိၤ လၢဟ့ၣ်ဂံၢ်ဟ့ၣ်ဘါပှၤ, မၤဘျါက့ၤပှၤ, မၤမူက့ၤပှၤ, ဒီးပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ, ပဝဲတဂၤဘၣ်တဂၤမ့ၢ်ဂ့ၤ, ပဝဲလၢဟံၣ်ဖိဃီဖိဒူသဝီတၢ်အိၣ်ဖှိၣ်ဖိမ့ၢ်ဂ့ၤ, ကစၢ်ယွၤကွၢ်က့ၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ခွဲးသိၣ်ခွဲးပျီပသး, ပတၢ်ဆိကမိၣ်ဆိကမး, ပတၢ်နၢ်ပၢၢ်နၢ်ဘှါ, ကဆှဲကလဲၤလၢနကလုၢ်နကထါအပူၤဒီး ပတၢ်စူၢ်တၢ်နာ်သ့ၣ်တဖၣ် ကဒိၣ်ထီၣ်ကဆူၣ်ထီၣ်ကယိာ်ထီၣ်ဝဲကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 7 အဆၢဖိ 1 ပလၢ 17 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤပှၤစံၣ်ညီၣ်အမ့ၢ်တီ, ထုကဖၣ်သးဝံၣ်တၢ်ထီၣ်ထီ. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် မ့ၢ်ပှၤလၢအစံၣ်ညီၣ်က့ၤတၢ်အမ့ၢ်အတီလီၤ. ပကဘၣ်ထုကဖၣ်, ပကဘၣ်သးဝံၣ်အီၤလၢတၢ်ထီၣ်ထီအံၤန့ၣ်လီၤ. JeVaLe McGee အီၤန့ၣ်န့ၣ် အဝဲထါတံၢ်ဝဲန့ၣ် အဝဲထီလီၤဝဲအခိၣ်တီလၢ A Cry for Revenge, အဝဲန့ၣ်မ့ၢ်တၢ်ကိးသတြီထီၣ်လၢ အခီပညီန့ၣ်န့ၣ် တၢ်ဟ့ၣ်ကၣ်က့ၤတၢ်အဂီၢ်အံၤန့ၣ်လီၤ. ပဝဲပှၤကညီလၢခ့ခါကျိာ်န့ၣ် စံးဝဲဒၣ်လၢ တၢ်ထုကဖၣ်လၢတၢ်တတီတလိၤအဂီၢ်, တၢ်တထုကဖၣ်, တၢ်တတီတလိၤအဂီၢ်န့ၣ် ပမၤဆၢတဘၣ်အိၣ်ဒီးပဘၣ်ထုကဖၣ်တၢ်လီၤ. ဒီးလၢပဝဲလၢဖုမ့ၢ်စံးန့ၣ် တဲဝဲဒၣ်လၢစီၤဒၤဝံးအထါ လၢအသးဝံၣ်ထီၣ်ယွၤလၢပှၤဘံၣ်ယၤမံၣ်ဖိ ကူၡးအတၢ်ကတိၤအဃိ, ပှၤဘံၣ်ယၤမံၣ်ဖိကူၡးဝဲန့ၣ် အဝဲဒၣ်မ့ၢ်ဝဲဒၣ်စီၤစီလူးအခ့အပှၤလီၤ. အဃိသတးန့ၣ် အဝဲဒၣ်တဲအၢစီၤဒၤဝံး, ဒ်န့ၣ်စ့ၢ် စီၤဒၤဝံးန့ၣ်န့ၣ် အဝဲဘၣ်ထွးထီၣ်ဃ့ၢ်ဝဲဒၣ်ခ့ခါဆၢကတီၢ် ဒီးအဝဲဒၣ်လဲၤအီၣ်တၢ်မဲာ်ညါအကိၢ်ဒီး ပှၤဟ့ၣ်လီၤလၢ စီၤကၤလံယါအဃ့ၢ်ယဲန့ၣ်ဒီး အဝဲစ့ၢ်န့ၣ်န့ၣ် ပှၤကူၡးဖိန့ၣ်န့ၣ် အဝဲဒၣ်ဟ့ၣ်တၢ်ကစီၣ်ဆူစီၤစီလူးအိၣ်ဒီး စီၤစီလူးအီၤန့ၣ် အဝဲဒၣ်လူၤဒီးမၤအၢမၤနးစီၤဒၤဝံးအံၤန့ၣ်လီၤ. အဝဲန့ၣ်န့ၣ် ထါလၢအဘၣ်တၢ်ကွဲးအီၤလၢတၢ်သးဘၣ်ဒိနီၢ်နီၢ်အပူၤလီၤ. အဝဲန့ၣ် ဟံးကအိနိးအထါဘၣ်, ဒ်သိး လံာ်ယိၤဘးအဆၢဒိၣ် 3 အဆၢဖိ 1 န့ၣ် အဝဲဘၣ်ပာ်ဖျါထီၣ်ဒၣ် တၢ်သးဝံၣ်လၢဟံးကအိနိး အဝဲန့ၣ် လၢယိၤဘးအညါဖိန့ၣ် plural အအါ ဖဲအံၤန့ၣ် အဝဲမၤဒၣ် shiggaion, shiggaion, အဝဲယ pronounce တဘၣ် အဝဲ Hebrew အကျိာ်ယဲန့ၣ်ဒီး အဝဲ singular ဒီးလၢယိၤဘး ဃဘးကူာ်အဆၢဒိၣ် 3 အဆၢဖိ 1 န့ၣ် အဝဲဘၣ်ဃးဒီး plural ထါလၢယွၤဧၢ ဆံးလဲၣ်, နကမၤမူထီၣ်က့ၤပှၤဆံးလဲၣ်လၢ လံာ်ဃဘးကူာ်ညါပူၤလီၤ. တၢ်ကလုၢ်ထူအီၤန့ၣ်မ့ၢ်ဝဲဒၣ် ယွၤမ့ၢ်ပှၤစံၣ်ညီၣ်တၢ်အတီအလိၤ, ဒီးယွၤအသးထီၣ်ဘၣ်ပှၤတတီတလိၤကိးမုၢ်နံၤမုၢ်နၤဒဲးလီၤ. အဆၢဖိ 11 န့ၣ်, အဆၢဖိ 11 န့ၣ် ယွၤမ့ၢ်ပှၤစံၣ်ညီၣ်တၢ်အတီအလိၤ, ဒီးယွၤအသးထီၣ်ဘၣ်ပှၤတတီတလိၤကိးမုၢ်နံၤမုၢ်နၤဒဲးလီၤ. အဆၢဖိ 17 အီၤန့ၣ်စံးဝဲဒၣ်, ယကစံးထီၣ်ပတြၢၤယွၤဒ်အတၢ်တီတၢ်လိၤအသိးန့ၣ်, ဒီးယကသးဝံၣ်ထီၣ်တၢ်ထီကတၢၢ်အမံၤန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤမ့ၢ်ပှၤလၢအစံၣ်ညီၣ်တီန့ၢ်ပှၤအဃိသတးဒီး ပကဘၣ်သးဝံၣ်ထီၣ်ကစၢ်ယွၤအမံၤ တဘိယူၢ်ဃီန့ၣ်လီၤ. တၢ်ကတိၤလၢညါန့ၣ်န့ၣ် မုၢ်မဆါတနံၤညါန့ၣ် ပအိၣ်လၢတၢ်တတီတလိၤသ့ၣ်တဖၣ်အပူၤ, အခီပညီန့ၣ် စံၣ်ညီၣ်ကီၢ်စ့ၢ်ကီးန့ၣ် တတီတလိၤဘၣ်, တၢ်ဂ့ၢ်တၢ်ဝီလၢအပာ်ထီၣ်လၢပဖီခိၣ်သ့ၣ်တဖၣ်စ့ၢ်ကီးန့ၣ် လၢတၢ်တတီတလိၤဘၣ်သ့ၣ်တဖၣ်အပူၤလီၤ. အဃိသတးန့ၣ်ဒီး တၢ်ကီတၢ်ခဲအိၣ်ဒီးပှၤ, ဒီးပဘှီထီၣ်လၢပဝဲကဝီၤန့ၣ် ပဘှီထီၣ်တၢ်မၢလီၤတၢ်ဘါယွၤကၠိဖိတခါ, တၢ်ဘါယွၤအလီၢ်ဖိတခါ, ဒီးယကဝီၤခိၣ်တဂၤန့ၣ် အဝဲတဲဒၣ် တၢ်ဘၣ်လဲၤဆူ အခီပညီန့ၣ် ပသံၣ်န့ၣ် အခီပညီအဘျီ 70, ဒီးတၢ်ဘၣ်လဲၤဆူဘိၣ်ကလ့အီၤန့ၣ်န့ၣ် အဘျီလၢ 100 လီၤ. အဃိသတးန့ၣ်အီၤန့ၣ်ဒီး ပှၤကစံၣ်ညီၣ်တီန့ၢ်တၢ်အဂီၢ်န့ၣ်န့ၣ် ပဘီတၢ်သရိာ်လီၤ. အခီပညီန့ၣ် ဖဲန့ၣ်အီၤန့ၣ် အိၣ်ဒီးပှၤလၢစူၢ်က့ၤနာ်က့ၤတၢ် တမ့ၢ်ဒ်ဒီးတၢ်အိၣ်ဖှိၣ်. အဃိသတးန့ၣ်ဒီး ပအိၣ်မူပှဲၤလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်ညါပူၤလီၤ. ယဖိဒိၣ်ခွါအိၣ်တဂၤ အဝဲအကျီၢ်ဘိအိၣ်တဒုဒီးပှၤဟဲဃ့ပှ့ၤအီၤ 10 ကလီၢ်, တၢ် 10 ကလီၢ်န့ၣ်န့ၣ် ဖဲန့ၣ်ခဲအံၤဆၢကတီၢ်န့ၣ် စ့အါမနုၤညါ, ဒီးအကျီၢ်ပှဲၤန့ၣ်ဂ့ၤအီၤလီၤ. ပှၤတဲဒၣ်လၢ နညိၣ်သံယောင်ဒိၣ်မဆါ, အဝဲနမၢဖှံနၤလီၤ. ဒီးအဝဲတဆါ, တဆါဒီးလၢမနၤခီန့ၣ်န့ၣ် တၢ်သီၣ်အဝဲနၢ်ဟူဝဲ ဒီးလဲၤကွၢ်ဝဲ, ဒီးလဲၤလၢအမ့ၣ်အူဘီန့ၣ် ပံာ်လ့ပံာ်လ့ဒီး လူၤဝဲဒီးလဲၤဒီးဒူဒူတဘူၣ်အီၤ, ဒီးတဲဒၣ်ခဲဂီၤခီသးကကွၢ်, ဒီးဂီၤခီန့ၣ် အကျီၢ်တအိၣ်လၢၤ, အကျီၢ်တအိၣ်ဒီးသးလဲၤတဲဘၣ်ပှၤ နကအမူးဖှဲးဧါ, နမ့ၢ်အမူးဖှဲးနဘၣ်ဟ့ၣ်တိၢ်, ဝံၤဒီးပှၤမ့ၢ်ဟဲလီၤစဲး တၢ်မူးတၢ်ရၢ်စဲစး နဘၣ်ဟ့ၣ်တိၢ်, အဃိသတးန့ၣ် ထဲတၢ်ကီတၢ်ခဲ နမၤအီၤလၢတနံၤဂီၢ်တနံၤဂီၢ် နကလူၤထီၣ်ရူထီၣ်တ့အဂီၢ်, တၢ်သ့ၣ်တဖၣ်အံၤဒီးလၢခံန့ၣ်ဒီး အဝဲ တမၤလၢာ်ခိၣ်ဆူဝဲဒၣ်. အဃိသတးန့ၣ်န့ၣ်ဒီး မုၢ်မဆါတနံၤညါအံၤန့ၣ်န့ၣ် အခီပညီတၢ်တတီတလိၤသ့ၣ်တဖၣ်အိၣ်ဝဲအါအါဂီၢ်ဂီၢ်, ပတုၤလၢရူဧိၤတ့ဧိၤစံၣ်ညီၣ်ကွီၢ်သ့ၣ်တဖၣ်, ဒီးအခီပညီန့ၣ်န့ၣ် ပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့သ့ၣ်တဖၣ်န့ၣ် အဃိသတးန့ၣ် ပခိၣ်ဆူပသးန့ၣ် အ့ဒၣ်တၢ်တက့ၢ်လီၤ. အဃိသတးန့ၣ်ဒီး စီၤဒၤဝံးအတဲဒၣ်လၢဒၣ်အိၣ်ဒၣ်ပကဘၣ် ကိးထီၣ်တၢ်ဆူကစၢ်ယွၤအအိၣ် လၢတၢ်သူၣ်ဘၣ်ဒိသးဘၣ်ထံးအပူၤဒီးကစၢ်ယွၤန့ၣ်န့ၣ် ကမ့ၢ်ပှၤစံၣ်ညီၣ်တီန့ၢ်တၢ်လၢပဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် သန့ၤလၢနၤမၤစၢၤယၤ, ခ့ယုၢ်အ့ၣ်ဖီသုတမၤ. မုၢ်မဆါတနံၤညါတၢ်တတီတလိၤဆၢန့ၣ် မၤသးဒ်ခ့ယုၢ်အ့ၣ်ဖီပှၤလီၤ. အခီပညီတၢ်ဆူးတၢ်ဆါ တၢ်ဆူးတၢ်ဆါ အတၢ်အ့ၣ်ဖီပှၤဆၢန့ၣ်အိၣ်, တၢ်တတီတလိၤ, တၢ်ဂာ်သွံၣ်ဂာ်စီၤ, တၢ်ဆၢန့ၣ် တၢ်အ့ၣ်ဖီပှၤဒ်ခ့ယုၢ်အသိးလီၤ. တၢ်ဖံးအိၣ် တၢ်မၤတအိၣ် အတၢ်အခ့ယုၢ်ဆၢန့ၣ်အ့ၣ်ဖီပှၤ ဒ်န့ၣ်အသိးန့ၣ်လီၤ. လၢညါခီဒုဒီးစီၤဒၤဝံးအံၤန့ၣ်န့ၣ် အဝဲဒၣ်န့ၣ်န့ၣ် ကွၢ်သိအခါန့ၣ်န့ၣ် ခ့ယုၢ်တၢ်သူန့ၣ်န့ၣ် အဝဲဒၣ် တပျံၤဝဲဒၣ်ဘၣ်. ဘၣ်ဆၣ်က့န့ၣ်ဒီး တုၤလီၤလၢအဝဲဒၣ်ကဲထီၣ်စီၤပၤ တဘျီဃီန့ၣ်ဒီး အဝဲအံၤန့ၣ်သ့ၣ်ညါဝဲလီၤ. တၢ်အၢတၢ်သီ တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဆၢန့ၣ် အၢနၤန့ၣ်ဒ်ခ့ယုၢ်တၢ်သူ တဆၢဒ်န့ၣ်လီၤ. အဃိသတးန့ၣ်ဒီး အဝဲဘါထုကဖၣ်တၢ်ဒီး အဝဲတဲဝဲဒၣ်လၢသန့ၤလၢနၤမၤစၢၤယၤ, ခ့ယုၢ်အ့ၣ်ဖီသုတမၤ. အဝဲအံၤန့ၣ်န့ၣ် အဆၢဖိ 1 ဒီး 10 လီၤ. ယွၤယကစၢ်ဧၢ, ယသန့ၤသးလၢနၤလီၤ. အုၣ်က့ၤခီၣ်က့ၤယၤလၢကယဲၢ်ပှၤမၤအၢမၤသီယၤအစုပူၤ, ဒီးမၤပူၤမၤဖျဲးယၤတက့ၢ်. ကဖီဘၣ်ဖုးယသးဒ်ခ့ယုၢ်အသိးန့ၣ်, ကအ့ၣ်ဖီတဲာ်ဘၣ်ဖုး, ဒီးတၢ်မၤပူၤဖျဲးတအိၣ်ဘၣ်. အဝဲအံၤန့ၣ်န့ၣ် လၢခ့ယုၢ်တၢ်သူဝဲန့ၣ်န့ၣ် အဝဲန့ၣ်တၢ်ပူၤဖျဲးတအိၣ်ဘၣ်. ခ့ယုၢ်တၢ်သူယဲန့ၣ်န့ၣ် အခီပညီန့ၣ်န့ၣ် အဂံၢ်ဘါဆူၣ်, အစုအီၤဒီးဆူၣ်, ဒီးအစုမ့ၢ်ယဲဒီးကွၢ်တၢ်ကျၢၤ, ဒီးအမဲစ့ၢ်ကီးန့ၣ်အ့ၣ် လၢတၢ်န့ၣ်အဃိသတး မုၢ်မဆါတၢ်လၢပဘၣ်ကွၢ်ဆၢၣ်မဲာ်ဆၢန့ၣ် အိၣ်ထဲတၢ်ကီတၢ်ခဲ တၢ်တံာ်မုၢ်တံာ်တာ် လီၤဘီလီၤမုၢ်သ့ၣ်တဖၣ်လီၤ. အခဲအံၤန့ၣ်န့ၣ် ကျိမျိာ်ဧိၤ တၢ်စုတၢ်ကဝဲၤဆၢန့ၣ် တၢ်ဆူးတၢ်ဆါန့ၣ် အလၢဒိၣ်အါညါလီၤ. တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ပှ့ၤဒိၣ်တၢ်ကလံၤဒိၣ်ဆၢန့ၣ် အဝဲဆၢန့ၣ်န့ၣ် အဃိသတးန့ၣ်ဒီး ပဘၣ်သန့ၤဒၣ်ပသးလၢကစၢ်ယွၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဖဲန့ၣ်န့ၣ် ပှၤကညီအခ့ယုၢ်တၢ်သူယဲအိၣ်, ထံဂ့ၢ်ကီၢ်ဂ့ၢ်အခ့ယုၢ်တၢ်သူယဲအိၣ်, တၢ်ဒုးတၢ်ယၤ အခ့ယုၢ်တၢ်သူ, တၢ်ပၢတၢ်ပြး တၢ်သိၣ်တၢ်သီ တၢ်စုကဝဲၤ တၢ်ကူၣ်အၢကၠီၣ်သီ အခ့ယုၢ်တၢ်သူ ဒီးတၢ်မၤဆူးမၤဆါပှၤသ့ၣ်တဖၣ်အံၤန့ၣ်န့ၣ် အဃိသတးန့ၣ် စီၤဒၤဝံးတဲဒၣ်လၢ ယွၤယကစၢ်ဧၢ, ယသန့ၤသးလၢနၤလီၤ. အုၣ်က့ၤခီၣ်က့ၤယၤလၢကယဲၢ်ပှၤမၤအၢမၤသီယၤအစုပူၤ, ဒီးမၤပူၤမၤဖျဲးယၤတက့ၢ်. အဝဲန့ၣ်မ့ၢ်ဝဲဒၣ် တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် သကိးဒုၣ်ဒါမ့ၢ်မၤအၢ, မ်ဒုၣ်ဒါလုၢ်ဟီၣ်ခိၣ်ဘၢ. အခီပညီန့ၣ်န့ၣ် ယအိၣ်မူလၢတၢ်သူၣ်ကဆှဲတၢ်သးကဆှီပူၤလီၤ. ယသကိးယဲန့ၣ် ယမ့ၢ်မၤကမၣ်ဘၣ်အီၤ မၤအၢမၤထီဒါဘၣ် ယဒုၣ်ယဒါဒၣ်လဲာ်န့ၣ် ယမ့ၢ်မၤအၢအီၤလၢအခီပညီတအိၣ်ဘၣ်အဃိသတးန့ၣ် without cause န့ၣ်, အဃိသတးန့ၣ် မ်ယဒုၣ်ယဒါန့ၣ် လုၢ်ယၤ, ဒီးအခီပညီန့ၣ်န့ၣ် ယဘၣ်တၢ်ခူၣ်လီၤကွံာ်ယၤလၢဟီၣ်ခိၣ်ဖီလာ်တက့ၢ်. မ်ဒုၣ်ဒါလုၢ်ဟီၣ်ခိၣ်ဘၢန့ၣ်လီၤ. အခီပညီန့ၣ် ခူၣ်လီၤယၤလၢဟီၣ်ခိၣ်ဖီလာ် အခီပညီ ယအိၣ်မူဒၣ်လၢတၢ် အခီပညီန့ၣ် တၢ်စုပူၤဖျဲးဒီးတၢ်သွံၣ်, တၢ်ဂာ်သွံၣ်ဂာ်စီၤသ့ၣ်တဖၣ်န့ၣ်လီၤ. အဆၢဖိ 3 ပလၢအဆၢဖိ 5 လီၤ. စီၤဒၤဝံး အိၣ်ဒီးတၢ်နာ်န့ၢ်လီၤအသးအလၢပှဲၤလၢအစုကဆှီဝဲ, ဒီးအၢၣ်လီၤအသး, မ့တမ့ၢ်ဆိၣ်လီၤအသးလၢတမၤဝဲတၢ်အၢနီတမံၤဘၣ်လီၤ. အတံၤသကိး ပှၤလၢအအိၣ်ဃူအိၣ်ဖိးဒီးအီၤ, ဒီးအဒုၣ်အဒါဒၣ်လဲာ်တၢ်ဂ့ၢ်မ့ၢ်တအိၣ်န့ၣ်, တမၤအၢဝဲနီတမံၤဘၣ်လီၤ. တၢ်န့ၣ်တမ့ၢ်စီၤဒၤဝံးတဲဒၣ်လၢ တၢ်ဒဲးဘးတအိၣ်တမ့ၢ်, အခီပညီတၢ်အၢတအိၣ်, အဝဲတဲဒၣ်လၢ not sinless but blameless န့ၣ်လီၤ. ဒီးပမ့ၢ်ကွၢ်ဒီးမ့ၢ်အီၤလီၤ. အဝဲဒၣ်ဖဲအဘၣ်ဃ့ၢ်ဘၣ်ဟးဘၣ်ဃ့ၢ် လၢအခီပညီစီၤပၤစီၤစီလူးလုၢ်အီၤခ့ခါဆၢကတီၢ်န့ၣ်န့ၣ် စီၤပၤစီၤစီလူးန့ၣ်န့ၣ် အဒုၣ်အဒါဖးဒိၣ်လီၤ. လွံၢ်ချုးမၤသံအီၤ ဘၣ်ဆၣ်က့န့ၣ် အဝဲတမၤဆၢ 10 ဘျီ, လၢလၢၢ်ကအိပူၤန့ၣ်တဘျီ, ဒီးလၢစီၤပၤစီၤစီလူးမံဝဲအခ့ခါဆၢကတီၢ်န့ၣ် အဝဲလဲၤဒီးဟံးန့ၢ်ဝဲစီၤပၤစီၤစီလူးအဘီ, ဒီးအထံဘလီ, ဒီးတမၤသံဝဲဒၣ်, တမၤအစုန့ၣ်ပူၤဖျဲးဒီး အခီပညီတၢ်အသွံၣ်လီၤ. အဝဲတဲဒၣ် အဃိသတးန့ၣ်န့ၣ်ဒီး အဝဲန့ၣ်မ့ၢ်ဖဲ အဆၢဖိ 3 ပလၢအဆၢဖိ 5 လီၤ. ယွၤယကစၢ်ဧၢ, ယမ့ၢ်မၤတ့ၢ်တၢ်အံၤတၢ်အၢမ့ၢ်အိၣ်လၢယစုပူၤဒီး, ယမ့ၢ်မၤကၣ်ပှၤလၢအဃူလိာ်ဖိးလိာ်ဒီးယၤ လၢတၢ်အၢ, ဒီးမ့ၢ်မးယမၤပူၤဖျဲးပှၤလၢ အမ့ၢ်ယဒုၣ်ယဒါကလီကလီ, အခီပညီန့ၣ်န့ၣ် အဒုၣ်အဒါဒၣ်လဲာ်န့ၣ် တၢ်ဂ့ၢ်မ့ၢ်တအိၣ်အဃိသတး အဝဲတမၤအၢဘၣ်. မ်တၢ်အဒုၣ်အဒါလူၤယသးသမူဒီးချုးန့ၢ်အီၤဒီးယီၢ်တံၢ်အီၤပၢၢ်လၢဟီၣ်ခိၣ် ဒီးဒုးအိၣ်ယလၤကပီၤလၢဟီၣ်ခိၣ်အကမူၣ်ကျါန့ၣ်တက့ၢ်. စ့လး. အခီပညီ ယမ့ၢ်မၤဘၣ်တၢ်အၢတၢ်သီတၢ်တဂ့ၤတဘၣ် အဝဲန့ၣ်လၢယတံၤသကိးသ့ၣ်တဖၣ်မ့ၢ်ပှၤလၢအိၣ်ဃူအိၣ်ဖိးဒီးယၤမ့ၢ်ဂ့ၤ, ဒီးယဒုၣ်ယဒါဒၣ်လဲာ်တၢ်ဂ့ၢ်တၢ်ဝီမ့ၢ်တအိၣ်ဖဲန့ၣ် ယမၤအၢအီၤအဃိသတးန့ၣ်န့ၣ်ဒီး မ်ယဒုၣ်ယဒါလူၤယၤ, ဒီးမၤသံယၤန့ၣ်လီၤ. မ်ဒုးအိၣ်ယလၤကပီၤလၢဟီၣ်ခိၣ်ကမူၣ်ကျါန့ၣ်တက့ၢ်. အဝဲအံၤန့ၣ်န့ၣ် အဝဲအၢၣ်လီၤအသးလၢအခီပညီန့ၣ်န့ၣ် အတၢ်ကမၣ် blameless န့ၣ်လီၤ. အဝဲမ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်တဂၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ဂဲၤထၢၣ်စံၣ်ညီၣ်အၢကတၢၢ်, မ့မ့ၢ်ပှၤစီပှၤတီ ဆိးကျၢၤဂၢၢ်, အခီပညီန့ၣ် ကစၢ်ယွၤကဂဲၤဆၢထၢၣ်ဒီးစံၣ်ညီၣ် ပှၤလၢအအၢအသီသ့ၣ်တဖၣ်, ဒီးမ့မ့ၢ်ပှၤလၢအတီသ့ၣ်တဖၣ်န့ၣ်န့ၣ် ကအိၣ်ဆိးကဂၢၢ်ဝဲ, ကကျၢၤဝဲဒီးကဂၢၢ်ဝဲန့ၣ်လီၤ. ဂဲၤထၢၣ်စံၣ်ညီၣ်အၢကတၢၢ်, မ့မ့ၢ်ပှၤတီဆိးကျၢၤဂၢၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲ အဆၢဖိ 6 ပတုၤလၢ 9 လီၤ, 9 န့ၣ်လီၤ. ဒီးဖဲအံၤန့ၣ်န့ၣ် စီၤဒၤဝံးထုကဖၣ်ဝဲလၢယွၤကဂဲၤဆၢထၢၣ်, ယွၤကဂဲၤထၢၣ်, ကဆၢထၢၣ် ဒီးကဖုးသံနီၣ်, arise, stand, wake up, အဝဲအဲၣ်ဒိးလၢကစၢ်ယွၤ ကဂဲၤထၢၣ်, ကဆၢထၢၣ်, ဒီးကဖုးသံနီၣ်, ဒီးစံၣ်ညီၣ်တီန့ၢ်ပှၤလၢပှၤကလုာ်ခဲလၢာ်အဂီၢ်လီၤ. အခီပညီတမ့ၢ်ထဲလၢအဝဲဘၣ်, မ့မ့ၢ်တခီန့ၣ် ဟီၣ်ခိၣ်ပှၤကလုာ်ခဲလၢာ်န့ၣ်န့ၣ် ကစၢ်ယွၤကစံၣ်ညီၣ်တီန့ၢ်တၢ်လၢအဝဲသ့ၣ်တဖၣ်အဂီၢ်လီၤ. ဒ်ပတၢ်အိၣ်မူပတၢ်ဖံးတၢ်မၤ, ဒီးတၢ်လၢအခီပညီန့ၣ်န့ၣ် ပတၢ်အိၣ်မူဟ့ၣ်ထီၣ်ဝဲအသိးန့ၣ်န့ၣ် ကစၢ်ယွၤန့ၣ်န့ၣ် အဝဲကစံၣ်ညီၣ်တီန့ၢ်တၢ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 6 ဒီးပတုၤလၢ 9 လီၤ. ဂဲၤဆၢထၢၣ်လၢနသးထီၣ်တက့ၢ်. ယွၤဧၢ, ပာ်ဆၢထၢၣ်နသးလၢယဒုၣ်ယဒါတဖၣ်အသးဒိၣ်ထီၣ်ဆူၣ်အဃိ, ဒီးဖုးသံနီၣ်ထီၣ်လၢယဂီၢ်တက့ၢ်. နမၤလိာ်လံတၢ်စံၣ်ညီၣ်ကီၢ်လံ, ဒီးပှၤဂီၢ်မုၢ်အတၢ်အိၣ်ဖှိၣ်ကအိၣ်ဝးတရံးနၤလီၤ. အခီပညီန့ၣ်န့ၣ် ပှၤခဲလၢာ်န့ၣ်န့ၣ် ကဟဲက့ၤဒၣ်ဆူကစၢ်ယွၤအအိၣ်, လၢကစၢ်ယွၤအတၢ်စံၣ်ညီၣ်တီအဂီၢ်လီၤ. မုၢ်မဆါတနံၤညါအံၤ လၢ UN စးမီၤန့ၣ်ဒီး တၢ်စံၣ်ညီၣ်တီတအိၣ်ဘၣ်. အဝဲသ့ၣ်တဖၣ်န့ၣ် အိၣ်ဒီးဘီမုၢ်လၢ အိၣ်ဒီးတၢ်စုတၢ်ကဝဲၤ တၢ်ဂံၢ်တၢ်ဘါ ယမံၤမးလီၤ veto အာဏာ န့ၣ်ဒီး အခီပညီန့ၣ်န့ၣ် တၢ်ဂ့ၤတၢ်ဝီတခါအံၤန့ၣ်န့ၣ် လဲၤဆူညါတသ့လၢၤ, ကတုၤဆူတၢ်စံၣ်ညီၣ်အဂီၢ်န့ၣ် လဲၤတသ့လၢၤ. အဝဲသ့ၣ်အိၣ်ပိာ်လီၤအသး မၤစၢၤလီၤအသး လၢပှၤဂၤအဂီၢ် ပှၤမ့ၢ်ထံၣ်လၢတၢ်တီန့ၣ်ဒီး အဝဲတဂၤန့ၣ် တဲတၢ်ဝဲတတီဘၣ်. ပှၤတဂၤတဖုန့ၣ် မ့ၢ်ထံၣ်လၢတၢ်တီဒီး အဝဲတဂၤတဖုန့ၣ် တဲတၢ်တတီဘၣ်. အဃိသတး တၢ်တတုၤဆူတၢ်စံၣ်ညီၣ် အဃိသတး ဒီးပှၤဂီၢ်မုၢ်အတၢ်အိၣ်ဖှိၣ်ကအိၣ်ဝးတရံးနၤလီၤ. အဃိသတးန့ၣ်ဒီး ကစၢ်ယွၤတဂၤလီၤ. က့ၤထံကီၢ် ပှၤကလုာ်တဖၣ်လၢတၢ်စံၣ်ညီၣ်တီအံၤန့ၣ်လီၤ. ဒီးလၢအဖီခိၣ်န့ၣ် က့ၤထီၣ်ဆူတၢ်အလီၢ်ထီၣ်ထီန့ၣ်တက့ၢ်. ယွၤစံၣ်ညီၣ်ပှၤဂီၢ်မုၢ်လီၤ. စံၣ်ညီၣ်ယၤယွၤဧၢ, ဒီးဒ်တၢ်တီတၢ်လိၤအသိး, ဒီးဒ်တၢ်လၢတၢ်ပှဲၤလၢအိၣ်လၢယပူၤအသိးန့ၣ်တက့ၢ်. ခီပညီန့ၣ် တၢ်လၢအိၣ်လၢပပူၤ ပတၢ်ပာ်သူၣ်ပာ်သးခဲလၢာ်န့ၣ် ကစၢ်ယွၤထံၣ်ကစၢ်သ့ၣ်ညါ, မ်ပှၤတတီတလိၤအတၢ်အၢန့ၣ်ကတၢၢ်လၢ်တက့ၢ်. မ့မ့ၢ်ပှၤတီပှၤလိၤန့ၣ် ဒုးအိၣ်ဂၢၢ်ဆိးကျၢၤတက့ၢ်. အဂ့ၢ်ဒ်အံၤ, ယွၤအတီအလိၤတဂၤမၤကွၢ်ပှၤအသး, ဒီးအကလ့ၢ်တဖၣ်လီၤ. အဃိသတးန့ၣ်ဒီး ကစၢ်ယွၤကွၢ်လီၤပှၤ, ဒီးကစၢ်ယွၤခံကွၢ် ပသူၣ်ပသး ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးခဲလၢာ်ခဲဆ့. အဃိသတးန့ၣ်ဒီး ပှၤလၢအကသ့စံၣ်ညီၣ်န့ၢ် ပှၤတီတီလိၤလိၤလၢပှၤကလုာ်လၢဟီၣ်ခိၣ်ချၢ, ဒီးပှၤခဲလၢာ်အဂီၢ်န့ၣ်မ့ၢ်ဒၣ် ကစၢ်ယွၤအံၤန့ၣ်လီၤ. အဝဲအံၤန့ၣ် မ့ၢ်ဒၣ်လံာ်စီဆှံတတီၤအံၤအတၢ်သိၣ်လိပှၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် အတၢ်ဂ့ၢ်အံၤန့ၣ်မ့ၢ်ဝဲဒၣ် တတီကိးနံၤယွၤသးထီၣ်, ဟုးဆါဒၢထီၣ်ဆံးစၢ်ဖီၣ်. အခီပညီန့ၣ် တတီ ပှၤလၢအတတီတလိၤန့ၣ်န့ၣ် ကစၢ်ယွၤအသးထီၣ်ဒၣ်အီၤ ကိးမုၢ်နံၤဒဲးလီၤ. ပှၤတီတလိၤဆဲန့ၣ် အဟုးဆါလၢတၢ်အၢတၢ်သီ ဒၢထီၣ်လၢတၢ်အၢတၢ်သီ, ဒီးဆံးစၢ်လီၤဒၣ်တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. တၢ်အၢတၢ်သီအံၤ မ့ၢ်ဝဲတၢ်လၢပှၤကညီဒုးအိၣ်ထီၣ် ဒီးပှၤကညီအတၢ်အၢ အိၣ်ဝဲဒၣ်လၢယွၤအစုကဝဲၤအနးအချံၣ်အပျၢ်မ့ၣ်အူ, ယွၤအိၣ်ဒီးအတၢ်စုကဝဲၤလၢကစံၣ်ညီၣ်တၢ်အံၤ, ဒီးခဲလၢာ်ခဲဆ့န့ၣ် အခီပညီတၢ်နးတၢ်ဖှီၣ်သ့ၣ်တဖၣ် ကဟဲတုၤအိၣ်အီၤန့ၣ်လီၤ. တတီကိးနံၤယွၤသးထီၣ်, ဟုးဆါဒၢထီၣ်ဆံးစၢ်ဖီၣ်. နတတီတလိၤန့ၣ်ဒီးမၤတၢ် ကစၢ်ယွၤန့ၣ်အိၣ်ဒီးအတၢ်စံၣ်ညီၣ်သ့ၣ်တဖၣ်, အတၢ်သးထီၣ်သ့ၣ်တဖၣ်အဃိသတးန့ၣ်ဒီး အဝဲအံၤန့ၣ်န့ၣ် ခဲလၢာ်ခဲဆ့န့ၣ် ကဟဲစိာ်န့ၢ်ဒၣ် တၢ်နးတၢ်ဖှီၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပတုၤလၢအဆၢဖိ 17 လီၤ. ယကတီၤတဘ့ၣ်အိၣ်ဒီးယွၤလၢအုၣ်က့ၤခီၣ်က့ၤ ပှၤလၢအသးလိၤလီၤ. အဃိသတးန့ၣ် ယွၤခံကွၢ်စီကွၢ်ပှၤအတၢ်မၤ, ဒီးယွၤခံကွၢ်စီကွၢ်ပှၤအသး. ပှၤတဂၤန့ၣ်န့ၣ် မ့ၢ်တဲဝဲဒ်လဲၣ်ဒ်လဲၣ် အသးမ့ၢ်တလိၤန့ၣ်ဒီး ကစၢ်ယွၤသ့ၣ်ညါလီၤ. အဃိသတးန့ၣ်န့ၣ်ဒီး ကစၢ် ယကတီၤတဘ့ၣ်အိၣ်ဒီးယွၤလၢအုၣ်က့ၤခီၣ်က့ၤပှၤလၢအသးလိၤလီၤ. မ့မ့ၢ်ပှၤစံၣ်ညီၣ်တၢ်အတီအလိၤ, ယွၤမ့ၢ်ပှၤစံၣ်ညီၣ်တၢ်အတီအလိၤ, ဒီးယွၤအသးထီၣ်ဘၣ်ပှၤတတီတလိၤကိးမုၢ်နံၤမုၢ်နၤဒဲးလီၤ. အဃိသတးန့ၣ် တၢ်လၢကစၢ်ယွၤန့ၣ် အတၢ်စံၣ်ညီၣ်န့ၣ်အိၣ်ဒၣ်ကိးမုၢ်နံၤဒဲးလီၤ. အခီပညီန့ၣ်န့ၣ် အသးထီၣ်တၢ်ကိးမုၢ်နံၤ ဒီးအဝဲစံၣ်ညီၣ်ပှၤ ဟ့ၣ်ဘျုးဟ့ၣ်ဖှီၣ်ပှၤ ကိးမုၢ်နံၤဒဲးအံၤန့ၣ်လီၤ. ပှၤမ့ၢ်တဃၣ်ဘၣ်အသးဘၣ်ဒီး ကကျ့အနးတဘ့ၣ်လီၤ. ပညိၣ်ထီၣ်လံအချံၣ်လံ, ဒီးကတဲာ်ကတီၤလံအီၤလံ, ဒီးကတဲာ်ကတီၤလံတၢ်သုးစုကဝဲၤလၢအဂီၢ်လံ, မၤအပျၢ်လၢမ့ၣ်အူလီၤ. အခီပညီန့ၣ် ယွၤအတၢ်စံၣ်ညီၣ်န့ၣ်န့ၣ် ယွၤအတၢ်စံၣ်ညီၣ် လၢတၢ်တီတၢ်လိၤအဂီၢ်န့ၣ်အိၣ်ဒီး အခီပညီန့ၣ်န့ၣ် အခီပညီန့ၣ်န့ၣ် အတၢ် ဟ့ၣ်ယတၢ်ကမၣ်နီၤ, အခီပညီန့ၣ်န့ၣ် အပြစ်ဒဏ်စီရင်ချက် တၢ်ကမၣ်အဖီခိၣ်န့ၣ် ပာ်လီၤဝဲဒၣ် အဝဲအိၣ်ဒီးအနးန့ၣ် ပှၤမ့ၢ်တဃၣ်ဘၣ်အသးဘၣ်ဒီး ကကျ့အနး, ဒီးပညိၣ်ထီၣ်လံအချံၣ်လံ, ကတဲာ်ကတီၤလံတၢ်သံအစုကဝဲၤ မၤအပျၢ်လၢမ့ၣ်အူလီၤ. အဃိသတးန့ၣ်န့ၣ်ဒီး ပှၤတပူၤဖျဲးဘၣ်. အဃိသတးန့ၣ် ပှၤလၢတတီတလိၤဆဲန့ၣ်န့ၣ် တပူၤဖျဲးဘၣ်. ကွၢ်ကွၢ်, အဟုးဆါလၢတၢ်အၢဒီးဒၢထီၣ်လၢတၢ်နးတၢ်ဖှီၣ်ဒီးဆံးစၢ်န့ၣ် တၢ်ကမျံကဘျၣ်လီၤ. တၢ်လၢပှၤအၢပှၤသီဆဲန့ၣ်န့ၣ် အဝဲန့ၣ်န့ၣ် အတၢ်အိၣ်မူန့ၣ် လၢအခီၣ်ထံးလံၤလံၤ ပတုၤလၢအကတၢၢ်န့ၣ် အိၣ်ဒၣ်လၢဒၣ် တၢ်အၢတၢ်သီတၢ်ကဘျံးကဘျၣ် ဒီး ဒီးတၢ်တဂ့ၤတဘၣ်ဆံးစၢ်န့ၣ် တၢ်ကဘျံးကဘျၣ်လီၤ. ခူၣ်လီၤတၢ်ပူၤဒီးဘၢၣ်ဝဲ, ဘၣ်ဆၣ်ဒီးလီၤတဲာ်လၢတၢ်ပူၤလၢအမၤဝဲလီၤ. အဃိသတးန့ၣ် အဝဲသ့ၣ်အတၢ်အၢဒၣ်ဝဲန့ၣ်န့ၣ် ကဘၣ်တုၤလၢအတၢ်နးတၢ်ဖှီၣ်ကဘၣ်အခိၣ်ဒၣ်ဝဲဒီးအတၢ်အၢကလီၤဘၣ်လၢအခိၣ်ဒီဒၣ်ဝဲန့ၣ်လီၤ. အဃိသတးန့ၣ်န့ၣ်ဒီး အတၢ်အၢတၢ်သီသ့ၣ်တဖၣ် ဒီးအဒၢထီၣ်အဆံးစၢ်ထီၣ်, ဒီးအဒၢထီၣ်အဆံးစၢ်ထီၣ်, ဒီးအဝဲအဟုးဆါထီၣ်ယဲန့ၣ်န့ၣ် အဝဲယဲန့ၣ်န့ၣ် ကဘၣ်တၢ်နးတၢ်ဖှီၣ်အံၤန့ၣ်လီၤ. အဆၢဖိ 17 စံးဝဲဒၣ်, ယကစံးထီၣ်ပတြၢၤယွၤ ဒ်အတၢ်တီတၢ်လိၤအသိးန့ၣ်လီၤ. ဒီးယကသးဝံၣ်ထီၣ်တၢ်ထီကတၢၢ်ယွၤအမံၤလီၤ. အဃိသတးန့ၣ်န့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲ အဝဲဒၣ်ပာ်လီၤက့ၤ တၢ်စံၣ်ညီၣ်အတီ လၢကစၢ်ယွၤအစုပူၤလၢာ်လၢာ်ဆ့ဆ့, ဒီးအဝဲဒၣ်တဲဒၣ်လၢ သးကစံးထီၣ်ပတြၢၤဒၣ်ကစၢ်ယွၤအမံၤ, ဒီးသးကသးဝံၣ်ထီၣ်ကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, စံၣ်ညီၣ်ကွီၢ်အတီန့ၣ်မ့ၢ်ဒၣ်ကစၢ်ယွၤလီၤ. လၢတၢ်န့ၣ်အဃိသတးဒီး ပတၢ်ကီတၢ်ခဲ ပတၢ်မုၢ်တံာ်တာ် ပတၢ်ဘၣ်ကွၢ်ဆၢၣ်မဲာ်ခဲလၢာ်သ့ၣ်တဖၣ်အပူၤန့ၣ် ပှၤလၢအကစံၣ်ညီၣ်တီန့ၢ်ပှၤ ဟ့ၣ်ဘျုးဟ့ၣ်ဖှိၣ်က့ၤပှၤ, ဒီးဟ့ၣ်စိဟ့ၣ်ကမီၤ ဟ့ၣ်သးဟ့ၣ်ညီက့ၤပှၤန့ၣ်မ့ၢ်ဒၣ်ကစၢ်ယွၤလီၤ. ပှၤတတီတလိၤဘၣ်န့ၣ် ကစၢ်ယွၤအသးထီၣ်ကိးမုၢ်နံၤဒဲး, ဒီးကစၢ်ယွၤအတၢ်စံၣ်ညီၣ်အိၣ်ဒၣ်လၢအဝဲသ့ၣ်တဖၣ်အဂီၢ်ထီဘိလီၤ. ဒီးအတၢ်အၢဒၣ်ဝဲန့ၣ် ကဘၣ်က့ၤအခိၣ်ဒၣ်ဝဲလီၤ. လၢတၢ်န့ၣ်အဃိကစၢ်ယွၤဧၢ, ပကွၢ်တၢ်တစုကစၢ်ဧၢလီၤ. မုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမုာ်တံာ်တာ် တၢ်အၢတၢ်သီအကလုာ်ကလုာ်မျိုးမျိုး လၢပဂံၢ်ထီၣ်ပဒွးထီၣ်အီၤ လၢတန့ၢ်ကတၢၢ်တသ့ဘၣ်လီၤ. လၢတၢ်န့ၣ်အဃိကစၢ်ဧၢ, ကွၢ်က့ၤ ပပှၤကလုာ်ပှၤကညီ ဒီးကွၢ်က့ၤကလုာ်အဂုၤအဂၤသ့ၣ်တဖၣ် ဒီးလီၤဆီဒၣ်တၢ်ပှၤခရံာ်ဖိသ့ၣ်တဖၣ် ကအိၣ်မူလၢတၢ်တီတၢ်လိၤတၢ်နာ်ကစၢ်ယွၤအလၢပှဲၤ, ဒီးဒ်န့ၣ်အသိးန့ၣ်ဒီး ထံဖိကီၢ်ဖိသ့ၣ်တဖၣ်လၢအဘၣ်တူၢ်တၢ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်သ့ၣ်တဖၣ် ကစၢ်ယွၤကအိၣ်ဒီးအဝဲသ့ၣ် ကစၢ်ယွၤကလဲၤဃုာ်တၢ် ကစၢ်ယွၤကအိးထီၣ်ကျဲလၢအဝဲသ့ၣ်တဖၣ်အဂီၢ် တမ့ၢ်ထဲလၢထံကီၢ်အတၢ်ထူၣ်ဖျဲးဘၣ်. မ့ၢ်တခီန့ၣ်လၢတၢ်ဒဲးဘးအတၢ်ထူၣ်ဖျဲး, ဒီးတၢ်အၢတၢ်သီအတၢ်ထူၣ်ဖျဲး ဒီးခဲက့ၤဆူကစၢ်ယွၤအအိၣ် ဒီးကဒိးန့ၢ်ဘၣ်က့ၤ တၢ်အိၣ်မူအသီ, ဒီးတၢ်လီၤထူလီၤယိာ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.